ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤတဘျီကဒီး ဒီပုၢ်ဝဲၢ်တဂီၤညါအံၤ ဟံးန့ၢ်တၢ်ကစီၣ်လၢ Bright TV အတၢ်ကစီၣ်တခါ အဝဲကွဲးလီၤဝဲဒၣ်ခိၣ်တီတဲဝဲ หนุ่มกัมพูชาฉีดแก๊สจุดไฟเผาคู่อริแรงงานชาติเมียนมาห้าคน จนไหม้เกรียมอาคารปางตายก่อนหลบหนีลอยนวล တဲဝဲဒၣ် Cambodia ခွါတဂၤ အဝဲအိးထီၣ်ဝဲဒၣ် gas ဝံၤဘျီန့ၣ် ဒုးဝဲၢ်ဝဲဒၣ်ပှၤကီၢ်ပယီၤဖိခဲလၢာ်ယဲၢ်ဂၤ အပှၤတဲဝဲတနီၤနီၤတၢ်ကိၢ်ဃၢညီဒီး ဘူးကသံတဲဝဲဒၣ် အဃိသတးဒီးန့ၣ်ဒီး ဒုးဝဲၢ်ဝဲဒၣ်ဝံၤဘျီ စံၣ်လီၤမၢ်ဝဲဒၣ်စၢၢ်ကလာ်န့ၣ်လီၤ. တၢ်ကစီၣ်တခါကွဲးလီၤဝဲဒၣ်ဖဲတဂီၤညါအံၤလီၤ. ဖဲအပူၤကွံာ် 38 မံးနံး မံးနံး 40 လီၤ. တၢ်ဂ့ၢ်တၢ်ကျိၤန့ၣ် အဝဲကွဲးဝဲဒၣ်ဆူမဲာ်ညါ တဲဝဲတၢ်ကဲထီၣ်အသးန့ၣ် လၢဖဲမနၤ ကဘၣ်ဝဲဒၣ်ဖဲ 8 နၣ်ရံၣ်ဘျဲၣ်ဘျဲၣ် ဖဲမုၢ်နၤခီန့ၣ် တၢ်ကဲထီၣ်အသးလီၢ်န့ၣ် လၢဖရၣ်ခနိၣ် ဖဲန့ၣ်န့ၣ် ပၢၤကီၢ်န့ၣ်ဒီး အဝဲဒိးန့ၢ်ဘၣ်ဝဲဒၣ်တၢ်ကစီၣ် လၢတၢ်အ့ၣ်လိာ်ဆိးက့လိာ်ကဲထီၣ်အသးဝံၤဘျီန့ၣ်ဒီး တၢ်မၤဒၢၣ်မၤလီၤကဲထီၣ်အသးတဲဝဲဒၣ်, ဒီးတဲဝဲဒၣ်လၢတၢ်အ့ၣ်လိာ်ဆိးက့လိာ်အပူၤန့ၣ် အဝဲဒၣ်မ့ၣ်အူအီၣ်ဝဲဒၣ် ပှၤကညီဖဲန့ၣ်န့ၣ် တဘျုးဂၤညါ, တၢ်ကဲထီၣ်အသးလီၢ်န့ၣ် ကိးဝဲဒၣ်လၢ ซอยปุณณวิถี 12 แขวงบางจาก เขตพระโขนง กรุงเทพ လၢဝ့ၢ်ဘီကီးပူၤဆွံလီၤ. တုၤမ့ၢ်လၢပၢၤကီၢ်ဒိးန့ၢ်ဘၣ်တၢ်ကစီၣ်ကန့ၣ်ဘျီန့ၣ်ဒီး အဝဲကွဲးလီၤဝဲဒၣ်အသးဒီးပှၤလၢအလဲၤမၤစၢၤတၢ်သ့ၣ်တဖၣ် ဒီးကသံၣ်သရၣ်သ့ၣ်တဖၣ် ကရီလဲၤဝဲဒၣ်လၢတၢ်ကဲထီၣ်သးအလီၢ် လၢအဆိလၢအချ့န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တဲဝဲဒၣ်ပှၤတုၤမ့ၢ်လၢလဲၤတုၤဝဲဒၣ်ဘျီထံၣ်ဘၣ်ဝဲဒၣ် ပှၤကီၢ်ပယီၤဖိလၢဘၣ်တၢ်ဒုးဝဲၢ်ဝဲဒၣ်သ့ၣ်တဖၣ်န့ၣ် ပှၤယိၤတဲဝဲဒၣ်လၢ สุขเวทนา လီၤသးကညီၤဒိၣ်မး, တဲဝဲဒၣ်ပှၤသ့ၣ်တဖၣ်န့ၣ် အံၤ တဲဝဲဒၣ် ပ့လ့ကံပ့လ့က့ ကိးပသူကိးပတီၤ ဟဲသးခီဖျိလၢမ့ၣ်အူအီၣ်ဝဲဒၣ် အမိၢ်ပှၢ်န့ၣ် တဲဝဲ, အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဘၣ်ကရီဟ့ၣ်တၢ်မၤစၢၤလၢအဆိအချ့ လဲၤဆှၢဝဲဒၣ်လၢတၢ်ဆါဟံၣ်တပျၢ်ဃီလၢအဘူးကတၢၢ်န့ၣ်လီၤ. ဒီးလၢခံန့ၣ် သ့ၣ်ညါဘၣ်က့ၤဝဲဒၣ် တဲဝဲဒၣ်ပှၤလၢအဘၣ်ဒိမ့ၣ်အူအီၣ်ဝဲဒၣ်ယဲၢ်ဂၤအံၤန့ၣ် ပှၤခဲလၢာ်ယဲၢ်ဂၤန့ၣ် မ့ၢ်ပှၤကီၢ်ပယီၤဖိခဲလၢာ်လီၤ တဲဝဲ, အပိာ်ခွါသၢဂၤ အပိာ်မုၣ်ခံဂၤ, အဃိသတးဒီးန့ၣ်ဒီး တဲဝဲဒၣ်အလိၤအူအီၣ်ယီၢ်အူအီၣ်ပှဲၤမးအလိၤန့ၣ်လီၤ. ပှၤသ့ၣ်တဖၣ်န့ၣ်ဒီး တဲဝဲကသံၣ်သရၣ် ဘၣ်ကွၢ်ထွဲဝဲဒၣ်ဘူးဘူးတံၢ်တံၢ်ကလာ်န့ၣ်လီၤ. တၢ်လၢမ့ၣ်အူအီၣ်ပှၤကညီအံၤ တမ့ၢ်တၢ်အဝဲလၢအလီၤကၠီၤမုၢ်ဂၤဘၣ် ပှၤလၢလီၤပျံၤဒိၣ်မး, တၢ်လၢနဖံးနညၣ်အံၤန့ၣ် တနီၤနီၤန့ၣ် တုၤလၢ အဘ့ၣ်အူအီၣ်မ့ၢ်တုၤလၢအညၣ်ဘျီန့ၣ် အပှၤတၢ်ဆူးတၢ်ဆါ အီၣ်နၤဖးန့ၣ်လီၤ. ဒီးဘၣ်ဘျီဘျီန့ၣ် နဘၣ်ပလီၢ်သးတၢ်ဟူးတၢ်ဃၢ်နုာ်လီၤညီဘၣ်, မ့ၢ်ကဒၢဖံဧါ မ့ၢ်မတၤဒ်လဲၣ်သ့ၣ်ညါဘၣ် နဘၣ်ကွၢ်ထွဲကိးကတုာ်ဒီးပှၤတၢ်ဆါ လၢမ့ၣ်အူအီၣ်ပှၤကညီကါအံၤမ့ၢ်အံၤန့ၣ်, အဃိသတးဒီးန့ၣ် ပၢၤကီၢ်န့ၣ်ဒီး အဝဲသံကွၢ်သံဒိးဝဲဒၣ်တၢ်ဂ့ၢ်တၢ်ကျိၤ လၢအကဲထီၣ်သးန့ၣ်ဒီး ပာ်ဖျါထီၣ်ဝဲဒၣ်ကကအံၤ တဲဝဲပှၤလၢ အဒုးဝဲၢ်တၢ်တဂၤအံၤန့ၣ် မ့ၢ်ဝဲဒၣ်ပှၤ Cambodia မ့ၢ်ပှၤလဲၤမၤတၢ်ဖိဖဲန့ၣ်တဲဝဲ, ဒီးတဲဝဲဒၣ်တချုးလၢဒုးဝဲၢ်ဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်အံၤဘၣ်န့ၣ် အ့ၣ်လိာ်အသး, အ့ၣ်လိာ်သးလၢပှၤကီၢ်ပယီၤဖိဝံၤဘျီန့ၣ်ဒီး တဲဝဲဒၣ်လၢတၢ် တပာ်သူၣ်ပာ်သးဘၣ်ပူၤန့ၣ် Cambodia တဂၤမ့ၢ်အပျုၢ်ထီၣ် မ့ၢ်တြီထီၣ်အသ့ၣ်ညါဘၣ်လဲၣ် အဝးနုာ်ဝဲဒၣ်လၢ ပှၤကီၢ်ပယီၤဖိလီၢ်န့ၣ် အိးထီၣ်ဝဲဒၣ် gas န့ၣ်, အိးထီၣ်ဝဲဒၣ် gas ဝံၤဘျီဒီး ထိၣ်တလ့ၣ်ဝဲဒၣ် gas န့ၣ် ဒီးတၢ် gas န့ၣ် နအိးထီၣ်ဃာ်ဒီး နထိၣ်တလ့ၣ်ဂၤတၢ် ဖဲအဝဲခုၣ်အလီၢ်န့ၣ် မ့ၢ်တိၢ်လိာ်သးမ့ၣ်အူန့ၣ် ပူၤလၢတပျၢ်ဃီလီၤ. အိၣ်ပၠးလၢဒၢးပူၤယါန့ၣ် နလိၣ်တဲဝဲသ့ဧါ မ့ၣ်အူန့ၣ်အိၣ်ဖဲဒၢးပူၤလီၤ. အဃိသတးဒီးန့ၣ်ဒီး တဲဝဲထိၣ်ရ့ကွံာ်ဝဲဒၣ် gas အဒၢတဖျၢၣ်န့ၣ် ဝံၤလီၤ ပဒုးဝဲၢ်ထီၣ်ဝဲဒၣ်ထံၣ်န့ၣ် တပျၢ်ညါန့ၣ် နမၤဘၣ်ဝဲသ့ဧါ တဲဝဲဒၣ်မ့ၣ်အူဒီးလၢ ပကတဲဒ်လဲၣ်လၢ gas လၢအဖှီၣ်ထီၣ်န့ၣ် တိၢ်လီၤဝဲဒၣ်သးတမ့ၣ်အူန့ၣ်ဒီး ပလဲၤဘျ့ၣ်ဘျံးဝဲဒၣ်ပှၤကီၢ်ပယီၤဖဲန့ၣ်ယဲၢ်ဂၤန့ၣ် အူအီၣ်ဝဲဒၣ်ဖးန့ၣ်လီၤတဲဝဲ, တၢ်ကူတၢ်ကၤအူအီၣ်ဝဲဒၣ်ကအုကကွၢ်နးဒိၣ်မး တဲဝဲ, ဂဲၤပျုၢ်ဂဲၤဆှးဃီလီၤ လီၤသးကညီၤဒိၣ်မး တၢ်ကစီၣ်န့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲဒၣ်တုၤမ့ၢ်လၢတၢ်ကဲထီၣ်သးကန့ၣ်ဝံၤဘျီန့ၣ်ဒီး န Cambodia လၢအဒုးဝဲၢ်တၢ်တဂၤန့ၣ် ကၢအံၣ်ထီၣ်ဝဲဒၣ်လၢတၢ်ချၢဒီး လီၤမၢ်ဝဲဒၣ်သုဘၣ်န့ၣ် မ့ၢ်လဲၤစံၣ်က့ၤဖဲလဲၣ် လဲၤစံၣ်က့ၤဖဲလဲၣ် သ့ၣ်ညါလၢၤဘၣ်. အဃိသတးဒီးန့ၣ်ဒီး ပၢၤကီၢ်လၢ အဝဲ พระโขนง န့ၣ်ဒုး ဘၣ်ကရီလူၤဝဲဒၣ်ပှၤတဂၤအံၤ လူၤဖီၣ်ဘူးဘူးလီၤ. အဃိသတးဒီးန့ၣ်ဒုး ပကဘၣ်ဖီၣ်တုၤလၢအန့ၢ်မး, ကဘၣ်ဟဲသံကွၢ်သံဒိး မ့ၢ်မနုၤဂ့ၢ်မနုၤကျိၤလဲၣ် လၢနကဘၣ်ဒုးဝဲၢ်မူဒံးပှၤကီၢ်ပယီၤယဲၢ်ဂၤတဘျီဃီအံၤန့ၣ်, အဃိသတးဒီးန့ၣ် တဲဝဲဒၣ်လၢ ก่อนจะติดตามล่าคอฆาตกรโหดร้ายมาดำเนินคดีตามกฎหมายให้ถึงที่สุดต่อไป ပၢၤကီၢ်သနာ်က့ တဲဝဲဒၣ် ကဘၣ်လူၤဖီၣ် ဒီးကဘၣ်လိာ်ဘၢလိာ်ကွီၢ် ပှၤ Cambodia ခွါတဂၤအံၤ တုၤလီၤတီၤလီၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီးမၤတဘၣ်လၢၤဘၣ်တၢ်အံၤ ဒီးယဆိကမိၣ်သးလၢခံဒုးတၢ်အံၤဒုးတယံာ်ဘၣ်တၢ်မၤကၣ်ဝဲသု, တၢ်ဂ့ၢ်မ့ၢ်ကဲထီၣ်သးကဘျီဒုး ပှၤလၢမၤတၢ်တပူၤဝဲလၢ Cambodia လၢခံဒုးအီၤ, ဒီးမ့ၢ်ဘၣ်ကွၢ်လၢပှၤနီၣ်ဂံၢ်ဒုး ပှၤကီၢ်ပယီၤဖိနီၣ်ဂံၢ်အါတၢ်ဃီ, ယဆိကမိၣ်သးမ့ၢ်ဘၣ်ပှၤကီၢ်ပယီၤဖိသးမ့ၢ်တလိၤဘၣ်ဒီး မၤသကိးတၢ်ဒီးန Cambodia, Cambodia ကဘၣ်ဘျးကဒါဃီတနံၤ ယဆိကမိၣ်, နတၢ်ပှၤကီၢ်ပယီၤဖိနီၣ်ဂံၢ်အါ Cambodia န့ၣ် မ့ၢ်ဟဲမၤတၢ်လၢယိၤကီၢ်နာ်က့ အနီၣ်ဂံၢ်တထဲသိးဒီး Cambodia ဘၣ်. အဃိသတးန့ၣ် ဒ်ယဆိကမိၣ်သးတၢ်မၤကၣ်ကဘၣ်အိၣ်ဝဲန့ၣ် ကဲ နဒွဲၣ်ယပှၤမ့ၢ်ယၤ မ့ၢ်နၤန့ၣ် ယကဒွဲၣ်မူဒံးကဒါကနၤက့ၤ, ယဘၣ်ယိၣ်လၢကသံ, ဘၣ်မတၤလဲၣ် တၢ်ကစီၣ်တဲဝဲဒၣ်နၤတချုးလီၤတဲဝဲ, အဃိသတးဒီးန့ၣ်ဒီး တၢ်လၢမ့ၣ်အူအီၣ်ပှၤကညီန့ၣ်ဒုး ပထံၣ်ဘၣ်နၤ ပှၤမ့ၢ်ဘျါက့ၤနာ်က့ဂ့ၤ ပှၤတနီၤန့ၣ် ဘၣ်ကူစါအသးတစိၤသးလီၤ. ယကတဲသု တမ့ၢ်တၢ်ဒိးကွဲဘၣ်တၢ်တခါန့ၣ်, မ့ၢ်အီၣ်နုာ်တုၤလၢအဖံးအညၣ်ကျါဘျီန့ၣ် လီၤပျံၤလီၤဖုးကတၢၢ်လီၤ. တလီၤဆီဒီး အဝဲနအိၣ်မူနသံဘၣ်, ယိၤတဲ ตายทั้งเป็น မး, မၤသးနအိၣ်မူနာ်က့ဒီး မူန့ၣ်မူလၢကလံၤလီၤ, တလီၤဆီဒီးပှၤသံဘၣ်, အဃိသတးနဘၣ်တူၢ်တၢ်နးနးကျံၤကျံၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကဲထီၣ်သးလၢဝ့ၢ်ဘီကီး, Cambodia ဒွဲၣ်ပှၤကီၢ်ပယီၤဖိအကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.